လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်တထီဘၣ်တခါ လၢ Daily News Online အပူၤ အဝဲကွဲးလီၤတၢ်ကစီၣ်ခိၣ်တီတဲဝဲ เมียนมาเรียกข้าราชการกลับเข้าทำงาน หวังฟื้นกลไกรัฐ สร้างความปรองดอง အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢပယီၤသုးပဒိၣ်တဖုအံၤန့ၣ် ကိးက့ၤအပဒိၣ်လၢအစံၣ်ဖျိးတ့ၢ်လံလၢအပူၤကွံာ် ဖဲအဝဲဟံးဆူၣ်တၢ်စိတၢ်ကမီၤဝံၤအလီၢ်ခံသ့ၣ်တဖၣ်န့ၣ် ကိးက့ၤဝဲတဲဝဲဒၣ်ဟဲက့ၤမၤတၢ် အတၢ်န့ၣ် တဲဝဲဒၣ် တိာ်ပာ်ဝဲဒၣ်လၢကဒုးမူထီၣ်ဂဲၤထီၣ်က့ၤဝဲဒၣ်ပဒိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ဝံၤဘျီအဂၤတခါကဒီးန့ၣ်ဒီး အဲၣ်ဒိးစးထီၣ်မၤကဒီးတၢ်ရ့လိာ်မုာ်လိာ်တၢ်ဖီၣ်လီၤစု လၢထံကီၢ် ဒ်သိးဒီးကကဲထီၣ်က့ၤဝဲဒၣ် လၢအပူၤကွံာ်လၢညါန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲ 1/2/2026 ဖဲမုၢ်နၤခီ 7 နၣ်ရံၣ် 49 ပနံး ဖဲအပူၤကွံာ်တကၠိၢ်ဖိဒံးလီၤ. တၢ်တခါအံၤဒုး ယဆိကမိၣ်သးပှၤလၢမ့ၢ်ဘူၣ်ဒုးက့ၤ ဘၣ်ဆၣ်နာ်က့ ယဆိကမိၣ်သးဘၣ်တဘၣ် ပှၤတဘူၣ်တၢ်ခဲလၢာ်ဘၣ်, ပှၤက့ၤတဘူၣ်ကိးဂၤဒဲးဘၣ်, ယဆိကမိၣ်သးက့ၤတဘူၣ်စၢၤလိာ်ဘၣ်ကအိၣ်တနီၤ, အဝဲန့ၣ်ဒုး ပယီၤသုးပဒိၣ်တဖုဒုး ဝါကဒါစုလံ ဟဲက့ၤဃီတဲဝဲဒၣ်, ဟဲက့ၤဃီ ဟဲက့ၤဃီ လၢကဲလၢကဲယၤအဝဲ ဖီၣ်ဒုးယူၤနၤ အံၣ်ရဝတံၤကျိာ်လၢနံၤတကဲဘၣ်ဝဲန့ၣ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤအတၢ်ကစီၣ် ပာ်ဖျါထီၣ်ဝဲဒၣ်လၢဝ့ၢ်တကူၣ်ကီၢ်ပယီၤလၢတၢ်တနံၤညါအံၤ ဖဲလါ February ထီၣ် 1 သီ, ဒီးတနံၤညါအံၤခီန့ၣ်ဒီး ထီၣ်ဘးဝဲဒၣ် 5 နံၣ် လၢမ့ၢ်အီၤလဲၣ်ဒီးအပှၤသ့ၣ်တဖၣ်န့ၣ် ဟံးဆူၣ်ဝဲဒၣ်တၢ်စိတၢ်ကမီၤနၤဧၢ. အဃိန့ၣ်ဒီး ပယီၤအဝဲၤကျိၤတခါယိၤကိးဝဲဒၣ်လၢ กระทรวงข่าวสาร ဘၣ်ဃးဒီးတၢ်ကစီၣ်အဝဲၤကျိၤအသိးနၤ, အဝဲဟဲထီၣ်ပာ်ဖျါဝဲဒၣ်ကကါအံၤ, တဲဝဲဒၣ်လၢ รัฐบาลทหารเมียนมา ขอให้ข้าราชการซึ่งละทิ้งสถานที่ทำงาน โดยไม่ได้รับอนุญาต ด้วยเหตุผลต่างๆ นานา ตั้งแต่กุมภา 64 ซึ่งเกิดการรัฐประหาร กลับมารายงานตัว และติดต่อกับสำนักงานในสังกัดเดิมของตน တဲဝဲဒၣ်လၢ အဝဲပာ်ဖျါထီၣ်ဝဲဒၣ်ဘၣ် တၢ်ကစီၣ်အဝဲၤကျိၤတခါအံၤန့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်လၢ ပဒိၣ်ပပှၢ်လၢအမၤတၢ်လၢအပူၤကွံာ်ဒီးပာ်တ့ၢ်ကွံာ်အတၢ်ဖံးတၢ်မၤသ့ၣ်တဖၣ် လၢတၢ်ဂ့ၢ်ကလုာ်ကလုာ်လၢတၢ်ဂ့ၢ်အမျိုးမျိုး စးထီၣ်လၢလါ February 2021 ဖဲအပူၤကွံာ် ဖဲတၢ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တဲဝဲဒၣ် ပှၤသ့ၣ်တဖၣ်အံၤ ဟဲက့ၤပာ်ဖျါထီၣ်သုသး လဲၤဆဲးကျိးဒီးသုတၢ်ဖံးတၢ်မၤ အဝဲၤကျိၤအခီၣ်ထံးခီၣ်ဘိ လၢသုမၤတၢ်လၢညါသ့ၣ်တဖၣ်န့ၣ်တက့ၢ် တဲဝဲဒၣ်. ဝံၤဘျီန့ၣ် တဲဝဲ แถลงการณ์ระบุว่า หลังจากการตรวจสอบ ข้าราชการที่ได้รับการยืนยันว่าไม่ได้กระทำความผิดใดๆ รวมถึงผู้ที่กระทำความผิดแต่รับโทษครบถ้วนแล้ว และยังมีชื่อปรากฏอยู่ในบัญชีดำ จะได้รับการลบชื่อออกจากบัญชีดังกล่าว တဲဝဲဒၣ်လၢ ပှၤလၢဟဲက့ၤပာ်ဖျါထီၣ်အသးသ့ၣ်တဖၣ်န့ၣ် ဒီးမ့ၢ်ဘၣ်တၢ်မၤကွၢ်အီၤ မ့ၢ်ဘၣ်တၢ်ဃိထံလၢပှၤသ့ၣ်တဖၣ်အံၤ အပူၤကွံာ်တမၤတၢ်ကမၣ်နီတမံၤဘၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဝဲမၤတၢ်ကမၣ်ဒီးတၢ်စံၣ်ညီၣ်အီၤ ဒီးတၢ်စံၣ်ညီၣ်လၢဃိာ်ပူၤမနုၤမတၤသ့ၣ်တဖၣ်ဝံၤလံသ့ၣ်တဖၣ် လၢအမံၤမ့ၢ်အိၣ်တ့ၢ်ဒံးလၢ blacklist အပူၤန့ၣ် တၢ်ကထူးသံန့ၢ်ကွံာ်အမံၤလီၤ. ကနၣ်မ့ၢ်ထံလီၤ. တဲဝဲဒၣ်ပှၤလၢအဟးထီၣ်လၢတၢ်ဖံးတၢ်မၤ လၢတၢ်ဂ့ၢ်ကလုာ်ကလုာ်ဖဲအပူၤကွံာ်သ့ၣ်တဖၣ် လၢမ့ၢ်ဟဲက့ၤဒီးတၢ်မၤကွၢ်အသုဝဲသ့ၣ်တဖၣ်လၢ ပှၤသ့ၣ်တဖၣ်အံၤန့ၣ် လၢအပူၤကွံာ်တၢ်ဆၢကတီၢ် 5 နံၣ်အတီၢ်ပူၤတမၤတၢ်ကမၣ်တၢ်နီတမံၤဘၣ်န့ၣ် ဟဲက့ၤမၤတၢ်သ့ တဲဝဲဒၣ်. ဒီးလီၤတံၢ်လီၤန့ၣ် တၢ်ကမၣ်မ့ၢ်အိၣ်ဒုဒု နဟဲက့ၤမၤတၢ်သ့ဝဲ ဝံၤဘျီန့ၣ် အဝဲတဒူၣ်ဒီးန့ၣ် တဲဝဲဒၣ်အတၢ်ကမၣ်အိၣ် ဒီးဘၣ်တၢ်စံၣ်ညီၣ်ပီတ့အီၤ လီၤလၢဃိာ်ပူၤထီပူၤဝံၤလံ အမံၤအိၣ်တ့ၢ်ဒံးလၢ blacklist အပူၤန့ၣ် ပှၤကထူးသံန့ၢ်ကွံာ်အီၤ ဒီးဟဲက့ၤမၤတၢ်သ့လီၤ. ဒီးမ့မ့ၢ်ကန့ၣ် နဒုးတၢ်လီၤတံၢ်ဝဲ နဟဲက့ၤဘူးဝဲမ့ၢ်ယၤ, ဒီးနဒိးတၢ်ကမၣ်ဝံၤလံဒီး နလီၤလၢထီပူၤဝံၤလံဒီး နဟဲက့ၤဘူးဝဲ, လၢအတလီၤဘၣ်လၢထီပူၤဒံးဘၣ်သ့ၣ်တဖၣ်န့ၣ်မး, အူဂီၢ်မုၢ်ဂီၢ်ပၤ ဟဲက့ၤဘူးဝဲလဲၣ် မ့ၢ်တၢ်ဒူၣ်န့ၣ် နဃိကွၢ်ဒုး နဃိထံဒုး အတၢ်ကမၣ်ဖျါထီၣ်ဝဲကိးဂၤ, အတၢ်တခါဒၣ်ခံဘၣ်ပၢၤ, ခံဘၣ်ပၢၤလီၤ ပဟဲက့ၤတဘူၣ်ဘၣ် မ့မ့ၢ်ကအံၤ, ဝံၤဘျီန့ၣ်ဒီး တဲဝဲဒၣ်လၢ စးထီၣ်မးလၢအဝဲဒၣ်တၢ်ဟံးဆူၣ်တၢ်စိတၢ်ကမီၤ ဖဲလါ February ထီၣ် 1 သီ 2021 ဖဲအပူၤကွံာ်န့ၣ်ဒီး တဲဝဲဒၣ်လၢပဒိၣ်အပှၤအဂၤလၢအကလးသ့ၣ်တဖၣ် ပၣ်ဃုာ်ဒီး ပှၤကဲကသံၣ်သရၣ်သ့ၣ်တဖၣ် ပှၤလၢအမၤတၢ်လၢပၢပြးသ့ၣ်တဖၣ် အသုဝဲသ့ၣ်တဖၣ်န့ၣ် ခီဖျိလၢတူၢ်ဝဲဒၣ် မ့ၢ်အီၤလၢယၤတၢ်ဟူးတၢ်ဂဲၤသ့ၣ်တဖၣ်အံၤတန့ၢ်ဘၣ်. အဃိသတးဒီးန့ၣ်ဒီး အသုဝဲ ဟးထီၣ်ဝဲဒၣ်လၢတၢ်ဖံးတၢ်မၤပူၤ, ဒီးဖဲန့ၣ်န့ၣ်ဒီး ပကတဲတ့ၢ်မးလၢ အသုဝဲတိခိၣ်န့ၣ်ဒ်တမ့ၢ်လၢ အကတီၤပာ်လၢကစံၣ်ထီၣ်ဖးထီလၢတၢ်ဖံးတၢ်မၤဘၣ်. အိၣ်ဒၣ်တၢ်လၢပာ်ဖျါထီၣ်သး လၢပတတူၢ်လိာ်ပဒိၣ်အတၢ်ဟံးဆူၣ်တၢ်စိတၢ်ကမီၤတဘျီအံၤဘၣ်. ဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ်ဒီး အတၢ်ပာ်ဖျါထီၣ်သးလၢ တၢ်ဘှ့ၣ်တၢ်ဘှီၣ်လၢတၢ်စုကဝဲၤတအိၣ်ဘၣ်အဆၢကတီၢ်ခါဖဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ် လူၤပဲာ်သံဒိၣ်ဃီၤအသုဝဲသ့ၣ်တဖၣ် လၢတၢ်ဆူၣ်မဲာ်ကဲၤမဲာ်အဃိသတးဒီးန့ၣ်ဒီး တနီၤနီၤန့ၣ်ဒီး ဒ်သိးဒီးပသ့ၣ်ညါအသိး ဘၣ်ဖီၣ်ထီၣ်ကဒါဝဲတၢ်စုကဝဲၤ, ဘၣ်ထီဒါကဒါက့ၤတၢ် ပှၤလၢအကဲသုး ပှၤလၢအကဲပၢၤကီၢ်ဒီးက့ၤခးကဒါအီၤ, ပှၤလၢအကဲပှၤကၠိဖိသ့ၣ်တဖၣ်န့ၣ်ဒီး က့ၤဖီၣ်ထီၣ်ကဒါတၢ်စုကဝဲၤခးကဒါက့ၤအီၤ, ပှၤမံၤဟူသၣ်ဟူတနီၤနီၤဖီၣ်ထီၣ်တၢ်စုကဝဲၤက့ၤခးကဒါက့ၤအီၤ, တနီၤဒုဒုကအိၣ်မး ဆိကမိၣ်သးလၢကစံၣ်ဖးထီလၢလၢကီၢ်ချၢ လၢတမၤဘံဘူအသးဘၣ်ဒီးကအိၣ်တနီၤက့ၤ, အဃိသတးဒီးန့ၣ်ဒီး ယဆိကမိၣ်သး မ့မ့ၢ်ပှၤဒ်သ့ၣ်တဖၣ်န့ၣ် ဒ်ယဆိကမိၣ်သးလၢက့ၤတဘူၣ်ဘၣ်လီၤတံၢ်လီၤ. တၢ်ကစီၣ်န့ၣ်ကွဲးက့ၤဝဲဆူမဲာ်ညါတစဲး တဲဝဲဒၣ်လၢ AAPP ပှၤလၢအမၤစၢၤထူၣ်ဖျဲးထီၣ် ပှၤလၢအမၤတၢ်ကမၣ်လၢဃိာ်ပူၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တုၤလၢဆၢကတီၢ်နၣ်ရံၣ်ခါအံၤန့ၣ် လၢကီၢ်ပယီၤအဃိာ်ပူၤန့ၣ် ပှၤလၢအမၤကမၣ်တၢ် ပှၤလၢအထီဒါပယီၤသုးသ့ၣ်တဖၣ် ပှၤလၢအပာ်ဖျါထီၣ်သးန့ၣ် ဘၣ်တၢ်ဒုးဃာ်အီၤအိၣ်တ့ၢ်ဒံးအဂၤ 22,000 ပၣ်ဃုာ်ဒီး ဒေါ်အောင်ဆန်းစုကြည် အဝဲ ပှၤပဒိၣ်လီၢ်လံၤ လၢအပူၤကွံာ်စ့ၢ်ကီး လၢတဘၣ်တၢ်ပျၢ်ကွံာ်အသုဝဲသ့ၣ်တဖၣ်ဒံးဘၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကးအံၤ ဆူမဲာ်ညါတစဲး တဲဝဲဒၣ်လၢပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ် တဲဝဲဒၣ်ကကးအံၤ ပယီၤအတၢ်ကိးကဒါက့ၤဝဲဒၣ် ပဒိၣ်လၢအတၢ်ကဟဲက့ၤမၤကဒါတၢ်တဘျီညါအံၤန့ၣ် အဝဲအံၤ တဲဝဲဒၣ်မ့ၢ်ဝဲဒၣ်ပယီၤသုးပဒိၣ်အတၢ်ဂုာ်ကျဲးစၢး လၢကမၤမူထီၣ်ဂဲၤထီၣ်က့ၤဝဲဒၣ် ပဒိၣ်အတၢ်ဖံးတၢ်မၤ ဒ်သိးဒီးကလဲၤတရံးကဒါက့ၤအသးသ့ ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် ပဒိၣ်အတၢ်ဖံးတၢ်မၤန့ၣ် မ့မ့ၢ်တၢ်တမံၤတၢ်တလၢ်န့ၣ်ဒီး ပအီၣ်ဒိတ့ၢ်မးလၢ လီၤဘျ့ယၤ အလီၤဘျးဃီအဃိဂဲၤတန့ၢ်လၢၤဘၣ် ယိၤကီးလၢအမဖၣ်နီၤ ပှၤလီၤဘျ့သ့ၣ်တဖၣ် အပိၢ်စၢ်မၤသးကကးန့ၣ်န့ၣ် ဒီးတခါတယံာ် တဲဝဲဒၣ် ပှၤသ့ၣ်တဖၣ်မ့ၢ်ဟဲက့ၤဘၣ်ဖုးနီၢ်ကီၢ်သၢပျၢၤန့ၣ်ဒီး ကကဲထီၣ်ဝဲဒၣ် တၢ်ဃူတၢ်ဖိးအပနီၣ်တခါ ဘၣ်မနုၤအဃိသတးလဲၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤကျဲလၢအဂၤတဘိန့ၣ်ဒီး ခဲခါအံၤခီန့ၣ် လၢကီၢ်ပယီၤပူၤန့ၣ် တၢ်ဃုထၢဒီးဝံၤလံက့ၤ တဲဝဲဒၣ် အဃိသတးဒီးန့ၣ်ဒီး ပယီၤ အသုးပၣ်တံၣ်န့ၣ်ဒီး အိၣ်ဒီးတၢ်မၤနၢၤ လၢပှၤသ့ၣ်ညါဆိပာ်စၢၤဝဲဒၣ် ခဲလၢာ်ခဲဆ့လံန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး အခီပညီ ပယီၤအတၢ်ကိးကဒါက့ၤဝဲဒၣ် ပဒိၣ်လီၢ်လံၤသ့ၣ်တဖၣ်လၢဟဲက့ၤမၤတၢ်န့ၣ်ဒီး ကမၤဂ့ၤထီၣ်က့ၤအမဲာ်ကကန့ၣ်မး အခီပညီန့ၣ် အဲၣ်ဒိးစံးဝဲဒၣ်လၢခီဖျိလၢပဒိၣ်အတၢ်သူၣ်လဲသးလဲ အဃိန့ၣ် ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ် ဟဲက့ၤ ဟဲက့ၤဃီ သုတၢ်ကမၣ်မ့ၢ် ပှၤလၢအစံၣ်ဖျိးဃီ တမ့ၢ်လၢပှၤလၢအမၤတၢ်ကမၣ်ဘၣ် ပှၤလၢအစံၣ်ဖျိး ဟးထီၣ်ကွံာ်လၢတၢ်ဖံးတၢ်မၤလၢတဒိးန့ၢ်ဘၣ်တၢ်ပျဲဘၣ်သ့ၣ်တဖၣ်န့ၣ် ဟဲက့ၤ ဒီးဟဲက့ၤဆဲးကျိးကဒါက့ၤသုဝဲၤကျိၤဝဲၤဒ့ က့ၤနုာ်လီၤမၤကဒါက့ၤတၢ် ပှၤလၢအမၤတၢ်ကမၣ်ဒီးဘၣ်တၢ်စံၣ်ညီၣ်တ့ၢ်လံအီၤသ့ၣ်တဖၣ်န့ၣ် သုမံၤကဘၣ်တၢ်ထိးသံကွံာ်လၢ blacklist အပူၤ ဝံၤဘျီသုမၤတၢ်ကသ့. မ့မ့ၢ်ကန့ၣ်ဒ်ဆိကမိၣ်ပှၤနီၣ်ဂံၢ်တအါဘၣ်, ပှၤနီၣ်ဂံၢ်တအါဘၣ်. မ့မ့ၢ်တဲက့ၤဝဲဒၣ်လၢ ကယဲၢ်မ့ၢ်ပှၤလၢ အစံၣ်ဖျိးထီၣ်ကွံာ်လၢအပူၤကွံာ်လၢညါန့ၣ်ဒီး သုကအိၣ်ဖဲလဲၣ် သုအိၣ်ဖဲလဲၣ် သု သကဲးပဝးကဂီၤဆူၣ်ကလးထဲလဲၣ် ဘၣ်ဆၣ်သနာ်က့န့ၣ်ဒီး ပတမၤသုတၢ်နီတမံၤလၢၤဘၣ် ဟဲက့ၤ. မ့မ့ၢ်ကန့ၣ်န့ၣ်ဒီးမ့ၢ် ပှၤဟဲက့ၤကအိၣ်တနီၤတဲတဘၣ်ဘၣ် တမံၤဂ့ၤတလၢ်ဂ့ၤနၤ ယဆိကမိၣ်သး ပှၤဟဲက့ၤတဘူၣ်ဘၣ်ဖဲလီၢ်လီၢ်လီၤ. တၢ်လၢမ့ၢ်အီၤလီၤတၢ်ဘၣ်ဘျီအတဲတမျိုးမၤတမျိုးကန့ၣ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးလၢပှၤနာ်န့ၢ်အီၤဒုတအိၣ်ဘၣ် ယဆိကမိၣ် မ့ၢ်အိၣ်ဒုကအိၣ်တနီၤမး ပှၤလၢအဘူးတံၢ်မ့ၢ် ဆဲးကျိးဆဲးကျၢလိာ်သးဒီးပယီၤသုးပဒိၣ်န့ၢ်သ့ၣ်တဖၣ်န့ၣ် ဘၣ်တဘၣ်ဟဲက့ၤဝဲကဘူးတနီၤ ဘၣ်ဆၣ်ယဆိကမိၣ်သးလၢတတုၤမျးကယၤ 50 ဘၣ် လၢပှၤကဟဲက့ၤအဂီၢ်မး ဘၣ်မနုၤအဃိသတးလဲၣ် နဟဲက့ၤဒ်သိးလၢယတဲဖဲတိခိၣ်န့ၣ် လိၤတလိၤပှၤဒုးယူၤနၤထံကျိပူၤ နမၤတဘၣ်ဘၣ် တၢ်လၢသုးပဒိၣ်တဖုအံၤ ဘၣ်ဆၣ်သနာ်က့ဒီး တုၤမ့ၢ်လၢတၢ်ကစီၣ်ဟးထီၣ်ကဘျီန့ၣ်ဒီး နကွၢ်မၤသးဒ်သိးလၢပယီၤသုးန့ၣ်ဒုးအိၣ်ဒီးတၢ်သူၣ်လဲသးလဲကစီဒီ လၢမၢဟဲက့ၤအိးထီၣ်ကျဲ လၢပဒိၣ်ပပှၢ်လီၢ်လံၤသ့ၣ်တဖၣ်ကဟဲက့ၤမၤတၢ် ကကန့ၣ်မး တမံၤဂ့ၤတလၢ်ဂ့ၤ ဆိကမိၣ်သးလၢ ကအိၣ်တနီၤလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢ Daily News Online ပာ်ဖျါထီၣ်ဝဲဒၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.